ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကပာ်ဖျါန့ၢ်ဒီပုၢ်ဒီဝဲၢ်န့ၣ်နီၤ, တမ့ၢ်စ့ၢ်ကီးတၢ်ကစီၣ်လၢအမုာ်ဘၣ်နီၤ. တနံၤညါအံၤ ဒီးတၢ်ဂ့ၢ်တၢ်ကျိၤဒ်ယဆိကမိၣ်န့ၣ် ဒီပုၢ်ဒီဝဲၢ်တနီၤနီၤကနၢ်ဟူကသ့ၣ်ညါထွဲဝဲဒၣ်အိၣ်လံမ့ၢ်နီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤတခါဒ်န့ၣ် အဝဲဒၣ်လၢပှၤဆှၢဒုးအလီၤတံၢ်ဒုးအလီၤတံၢ်လီၤမ့ၢ်နီၤ. သနာ်က့န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲအိၣ်ဝဲဒၣ်ခံပတီၢ် တၢတပတီၢ်န့ၣ်မ့ၢ်ဝဲဒၣ်နီၤ အဝဲဒၣ်ဒူ အဝဲလၢပသ့ၣ်ညါဝဲဒၣ်လၢအဝဲသုးက့ဃုဟီၣ်ကဝီၤပူၤ လၢအမ့ၢ်ဝဲဒၣ် KNLA သုးရ့ၣ် 103 အတၢ်လီၢ်ဒီး KTLA အသုးဝဲၤလီၢ်တၢ်လီၢ်တတီၤ လၢအူကြ့ၢ်ခံဖဲဖဲန့ၣ် သုးမီၤစိရိၤထီၣ်မၤန့ၢ်ဝဲဒၣ်တၢ်လီၢ်တဆံးတက့ၢ်. ဒီးအဝဲဒၣ်တၢ်ဂ့ၢ်တၢ်ကျိၤတခါအီၤဒ်န့ၣ် ယကတဲထွဲလၢအဂ့ၢ်အကျိၤတဆံးတက့ၢ်လီၤ တစဲးတမှဲၤလီၤမ့ၢ်နီၤ. ခဲခဲဆ့ဒ်တဲတသ့ဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် ဖဲလၢဘၣ်မနုၤအဃိလဲၣ် ပမ့ၢ်ကွၢ်ဒ်သိးလၢ စလူၤဖျၢၣ်တကွဲးလီၤဝဲအိၣ်ဝဲစ့ၢ်ကီးလံမ့ၢ်နီၤ. သနာ်က့ဒီး ဒ်ဒီပုၢ်ဒီဝဲၢ်တဖၣ်ဆှၢဝဲပၠးဝဲအသိးဒီး ယကတဲဖဲသ့ဖဲသ့ တဲနၢ်ပၢၢ်ဒီပုၢ်ဒီဝဲၢ်သ့ၣ်တဖၣ်လီၤမ့ၢ်နီၤ. လၢအဂ့ၢ်လၢအကျိၤ လၢခဲလၢာ်ခဲဆ့ပတဲတသ့ဒံးဘၣ် ခီဖျိတၢ်အိၣ်သးဒံးအဖီခိၣ်န့ၣ်မ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့ခံ တၢ်ဒုးအကစီၣ်မ့ၢ်နီၤ. သုးက့ခံတၢ်ဒုးကစီၣ်အီၤဒ်န့ၣ် အဝဲဒၣ် ဘၣ်ဃးဝဲလၢသုးမီၤစိရိၤ အပၢၤကီၢ်တၢ်လီၢ်ဘၣ်တၢ်လဲၤခးဝံၤဒီး သုးမီၤစိရိၤနုာ်လီၤဒွဲၣ်ဝဲဒၣ် အဝဲသရိာ်ဒီးပှၤဟံၣ်သ့ၣ်တဖၣ်လၢအဝဲဒၣ် အဝဲသုးက့ခံ တီအူကီၢ်ရ့ၣ်လၢအမ့ၢ်ဝဲဒၣ်ဒီဖးခိၣ်ကီၢ်ဆၣ်တကပၤလၢ 13 မံလးဒီး အဝဲ 13 မံလးတၢ်လီၢ်ဒီးကိးဝဲဒၣ်လၢလ့ၣ်သိတၢ်လီၢ်ဖဲဖဲန့ၣ်မ့ၢ်နီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢတခါမ့ၢ်နီၤ. တၢ်ကစီၣ်တၢတခါဒ်န့ၣ် အဝဲတၢ်ဂ့ၢ်န့ၣ် ကဲထီၣ်သးလၢပအိၣ်တပၤလၢဂီၤခီန့ၣ် လၢမုၢ်က အဝဲ 5 နၣ်ရံၣ်န့ၣ် တၢ်ကစီၣ်ဒုးဟဲမ့ၢ်နီၤ. သနာ်က့ဒီး အဝဲဃိထံသံကွၢ်လီၤတံၢ်လီၤဆဲးက့ၤဒီးအမ့ၢ်မ့ၢ်နီၤ. မ့ၢ်ဒီးမ့ၢ်လီၤ. ဒီးတၢ်ဂ့ၢ်န့ၣ်ကဲထီၣ်သးဒ်အံၤမ့ၢ်နီၤ. လၢတၢ်လီၢ်လၢတၢ်ကဲထီၣ်သးန့ၣ်မ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤနီၤ လၢအူကြ့ၢ်ခံတၢ်လီၢ်သ့ၣ်ဖဲဖဲန့ၣ်န့ၣ် သုးမီၤစိရိၤနုာ်လီၤခးဝဲဒၣ်ဒီး drone အဝဲ short range drone မ့ၢ်နီၤ. ခီပညီန့ၣ် ကျိလၢဘၣ်တၢ်ဆီလီၤလၢကါခံလၢဒ်သိးမျိာ်လၢအဟးထီၣ်အိၣ်လွံၢ်ပျီယဲၢ်ပျီဘၣ်န့ၣ် ခးဝဲဖဲန့ၣ် လၢလီၤတဲာ်လီၤလွံၢ်ပျီယဲၢ်ဖျၢၣ်ဖဲန့ၣ်ဒီး သုးမီၤစိရိၤသ့ၣ်တဖၣ်န့ၣ် သုးထီၣ်သးဖဲန့ၣ် ဒီးတၢ်လီၢ်ဖဲအူကြ့ၢ်ခံန့ၣ် တၢ်တဲဝဲဒၣ်လၢဖဲန့ၣ် သုးရ့ၣ် 103 103 နီၤ 103 လၢအမ့ၢ်ဝဲဒၣ် KNLA သုးတၢ်လီၢ်ဆီလီၤသး ဒီးအိၣ်စ့ၢ်ကီးဝဲဒၣ်ဒီး KTLA အသုးဝဲၤလီၢ်လၢအအိၣ်ဝဲဒၣ်ဖဲဖဲန့ၣ်စ့ၢ်ကီး လၢအဝဲသ့ၣ်ဆီလီၤဝဲဒၣ်သဃဲၤလိာ်သးလီၤမ့ၢ်နီၤ. ခီပညီန့ၣ် အိၣ်ဘူးလိာ်သးလီၤဖဲန့ၣ် ဒီးတၢ်သ့ၣ်ညါဝဲဒၣ်လၢသုးမီၤစိရိၤဟဲထီၣ်ဝဲလၢသတူၢ်ကလာ်ဒီးထီၣ်ဝဲဒၣ်မၤန့ၢ်ဝဲဒၣ်တၢ်လီၢ်တဆံးတက့ၢ် ဒီးဒွဲၣ်အူမၤဟးဂီၤဝဲဒၣ်ရူတ့အိၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့န့ၣ် ဘၣ်ဃးလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဒုးတအိၣ်ဝဲဘၣ်နီၤ. ဒီးလၢန့ၣ်အမဲာ်ညါန့ၣ် တၢ်ဂ့ၢ်န့ၣ် ကကဲထီၣ်ဝဲဒၣ်ဖဲမဟါက အဝဲပကတဲလၢ လါ February 21 သီမ့ၢ်နီၤ ဟါလီၤခီ 4 နၣ်ရံၣ် ဟါလီၤခီ 4 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်လဲၤထီၣ်ဝဲန့ၣ်ဒီးဒွဲၣ်ဝဲမၤဟးဂီၤဝဲတၢ်လီၢ်တဆံးတက့ၢ်. ဒီးသနာ်က့န့ၣ် မ့မ့ၢ်လၢ တၢ်လၢအရှုံးရှုံးဒုးတအိၣ်ဘၣ်နီၤ ခီပညီတၢ်လၢအရှုံးဒုးတအိၣ်နီတမံၤဘၣ်. အဝဲဒွဲၣ်ဝဲဒၣ် ရူ အဝဲတၢ်လီၢ်တတီၤလၢ 103 KNLA သုးရ့ၣ် 103 အတၢ်လီၢ် ဒီးဖဲလၢတၢ်လီၢ်သ့ၣ်တဖၣ်ရူတ့တနီၤလၢ KTLA စ့ၢ်ကီးအိၣ်ဆီလီၤသးဖဲဖဲန့ၣ် အဝဲသ့ၣ်အိၣ်သကိးလီၤမ့ၢ်နီၤ ခီပညီဖဲန့ၣ် ဒီး အဝဲဒၣ်သုးခိၣ်တၢ်လီၢ်တဘျုးဂၤယတကိးလၢအမံၤဘၣ်မ့ၢ်နီၤ အဝဲယတကိးဖျါန့ၢ်သုအမံၤသၣ်ဘၣ်. ဘၣ်မနုၤအဃိလဲၣ်န့ၣ်ဒီး အဝဲဒၣ်ဖဲဖဲတၢ်လဲၤထီၣ်ဝဲဒၣ်အူကြ့ၢ်ခံဝံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် ဖဲဟါလီၤခီ 5 နၣ်ရံၣ်န့ၣ် အဝဲသ့ၣ်က့ၤနုာ်လီၤလၢအူကြ့ၢ်ထၣ်သဝီတဲဝဲဒၣ်မ့ၢ်နီၤ အူကြ့ၢ်ထၣ် အူကြ့ၢ်ခံသဝီဖဲန့ၣ်မ့ၢ်နီၤ ဒီးအဝဲသ့ၣ်ဒွဲၣ်စ့ၢ်ကီးဝဲဒၣ်သဝီပူၤ ဒီးဒွဲၣ်ဝဲဒၣ်သဝီပူၤ ဒီးဒွဲၣ်စ့ၢ်ကီးဝဲဒၣ်ပှၤ စံာ်လီၢ်ဃုာ်ဒဲသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်စးထီၣ် အဝဲဆှၢထီၣ်ဒီးသုးကျိၤ ဟဲသုးထီၣ်သးလၢအအိၣ်ဝဲဒၣ်လၢအူကြ့ၢ်ထၣ်မ့ၢ်နီၤ လၢအအိၣ်ဝဲဒၣ်လၢအူကြ့ၢ်ထၣ်တကပၤဒီး ဟဲသုးထီၣ်သးဆူဖီဘုလၢထၣ်ဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤအသုးကျိၤသ့ၣ်တဖၣ်န့ၣ် စးထီၣ်ဝဲဒၣ်န့ၣ်လီၤ. အဃိသတးဒီးခဲခဲန့ၣ် ခံခီခံကပၤလၢာ်န့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. သနာ်က့ဒီးမ့မ့ၢ်လၢ အဝဲ KTLA ဒီး KNLA သုးက့ဃုတကပၤဒီး အဝဲသ့ၣ်လဲၤဖဲလဲၣ်က့ၤဖဲလဲၣ် သုးအသးဖဲလဲၣ်ဒုးတလိၣ်လၢပကတဲဖျါတၢ်ကစီၣ်ပူၤလၢၤဘၣ်မ့ၢ်နီၤ. အဃိသတးဒီးဘၣ်ဃးတၢ်ဂ့ၢ်ဝဲဟီဒ်န့ၣ် မ့မ့ၢ်လၢ KTLA တၢ်ကစီၣ်ဝဲၤလီၢ်လၢ ဒီး KNU တၢ်ကစီၣ်ဝဲၤလီၢ် KNLA တၢ်ကစီၣ်ဝဲၤလီၢ်တပၤတထုးဖျါထီၣ်ဝဲနီတမံၤဒံးဘၣ်. သနာ်က့တၢ်ဂ့ၢ်တၢ်ကျိၤတလဲၤသးလၢအဂ့ၢ်ဝီဒံးဘၣ်. ဒီးတၢ်ကဲလၢမ့ၢ်ဝံၤမ့ၢ်တဲာ်ခဲကဒီးယဆိကမိၣ်န့ၣ် ကအိၣ်ဖျါထီၣ်ဝဲလၢတၢ်ကစီၣ်ပူၤလၢတနံၤလၢအဂၤကအိၣ်ဝဲစ့ၢ်ကီး ဒီးဒီပုၢ်ဒီဝဲၢ်တနီၤနီၤလၢမၤတၢ်ကစီၣ်သ့ၣ်တဖၣ်ကပာ်ဖျါကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ် ယတဲပၠးဝဲဒၣ်ဒီပုၢ်ဒီဝဲၢ်တဆံးတက့ၢ်န့ၣ်လီၤ. သနာ်က့ဒီးတၢ်အိၣ်သးခဲလၢာ်ပတဲဖျါတသ့ဒံးဘၣ်မ့ၢ်နီၤ. ဒီးပကလဲၤဝဲဒၣ်လၢတၢ်ကစီၣ်လၢခံခါတခါမ့ၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်လၢခံခါတခါအီၤဒ်န့ၣ် အဝဲဒၣ်န့ၣ် အဝဲတၢ်ကဲထီၣ်သးလၢသုးက့ခံကပၤလၢအမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ တီအူကီၢ်ရ့ၣ် ဒီဖးခိၣ်ကီၢ်ဆၣ်တကပၤမ့ၢ်နီၤ လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ခံတၢ်ပၢ ဒီးဒီဖးခိၣ်ကီၢ်ဆၣ်န့ၣ် သးဒီးဝ့ၢ် တနီၣ်သးဒီး မ့ၢ်ကိးလၢသးဒီးဝ့ၢ်မ့ၢ်နီၤ သးဒီးဝ့ၢ်အကပၤ လၢမ့ၢ်ဝဲ 13 မံလးဖဲန့ၣ် အဝ့ၢ်ပူၤဖဲ 13 မံလးဖဲန့ၣ် စဲးသိမၤမ့ၢ်နီၤ သးဒီးမ့ၢ်စဲးသိမၤဖဲန့ၣ် ဒီးလ့ၣ်သိးန့ၣ် ဒီးဒၣ်နီၤ ဒီးလ့ၣ်သိးအဝ့ၢ်န့ၣ် လ့ၣ်သိးအဝ့ၢ်န့ၣ် ဖဲလါ February 21 သီဒီး 22 သီန့ၣ် ဂီၤခီဆၢကတီၢ်ဂီၤဂီၤ သုးမီၤစိရိၤနုာ်လီၤ ဒွဲၣ်ဝဲသဝီဖိဟံၣ်ဒီးခးဝဲဒၣ်လၢကျိဖးဒိၣ်တဖၣ်န့ၣ်လီၤ. အခီပညီန့ၣ် လၢန့ၣ် ခဲခဲန့ၣ် ခီလီၤလၢ22သီလံမ့ၢ်နီၤ, ခဲခဲလီၤ ဆၢကတီၢ်ခဲခဲန့ၣ် လၢတၢ်ကဲထီၣ်သးသုးက့ခံခဲခဲ အိၣ်ဝဲစ့ၢ်ကီး ဒီးမၤဂၢၢ် လၢ21သီစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးမ့ၢ်နီၤ ဒီးတၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးန့ၣ် ကဲထီၣ်သးဒ်အံၤမ့ၢ်နီၤ, တဲဝဲဒၣ်ဒ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤဒီး ဖဲလါ February 21သီအနံၤန့ၣ် တဲဝဲဒၣ် ဂီၤခီဂီၤဂီၤန့ၣ်နီၤ ဒီၣ်ဖၣ်ခိၣ်ကီၢ်ဆၣ်အပူၤ လၢအမ့ၢ်ဝဲဒၣ်လ့ၣ်သိးဝ့ၢ်တကပၤန့ၣ်နီၤ သုးမီၤစိရိၤအပၢၤကီၢ်လၢအဆီလီၤပာ်တၢ်လီၢ်တၢ်ကျဲဖဲလ့ၣ်သိးဝ့ၢ်ပူၤန့ၣ် KNLA သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤ ခးစဲးပြဲးဝဲဒၣ်ဝဲအဃိသတးဒီး သုးမီၤစိရိၤအပှၤသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်တဆံးတက့ၢ်အဃိ အဝဲသ့ၣ်ဒ်ညီနုၢ်အသိးနီၤ ပာ်ဒ့ၣ်ပာ်ကမၣ်ဝဲဒၣ်လၢထံဖိကီၢ်ဖိကမျၢၢ် ဒီးပာ်ပနီၣ်လၢဒုၣ်ဒါအသိး ဒီးအဝဲသ့ၣ်ခးလီၤဝဲဒၣ်ကျိဖးဒိၣ်ကျိဖိသ့ၣ်တဖၣ်အံၤဆူ တဲဝဲဒၣ် အဝဲလ့ၣ်သိးသဝီပူၤ လ့ၣ်သိးဝ့ၢ်ပူၤမ့ၢ်နီၤ လ့ၣ်သိးဝ့ၢ်ပူၤဒီး တဲဝဲဒၣ်လၢတၢ်န့ၣ်အဃိသတးဒီးနီၤ အဝဲဒၣ် ဘၣ်ဟးဂီၤဝဲဒၣ်တၢ်ဘါယွၤကၠိတဖျၢၣ် တၢ်ဘါယွၤကၠိတဖျၢၣ်ဟးဂီၤဝဲအူအီၣ်ဝဲ ဒီးဟးဂီၤစ့ၢ်ကီးဒီးပှၤဟံၣ်န့ၣ်အဖျၢၣ်တဆံဒီး အဝဲဟးဂီၤဝဲဒၣ် ဒီးလၢန့ၣ်အမဲာ်ညါစ့ၢ်ကီးန့ၣ်နီၤ ဘၣ်ဒိဝဲဒၣ်ဒီးဖိသၣ်တဂၤ တပာ်ဖျါဝဲအနံၣ်ဘၣ် ဒီးမ့မ့ၢ်လၢပှၤသးစၢ်တဂၤလၢအပိာ်ခွါသးနံၣ်အိၣ်20နံၣ်တဂၤ ဘၣ်ဒိဃုာ်ဝဲန့ၣ်လီၤ. ဒီးသုးမီၤစိရိၤတဖၣ်အံၤန့ၣ် နုာ်လီၤဝဲဒၣ် အဝဲနုာ်လီၤဝဲဆူလ့ၣ်သိးဝ့ၢ်ပူၤဒီး ပှၤဟးမှ့ၢ်ဒၣ်လၢပှၤဟံၣ်သ့ၣ်တဖၣ်မ့ၢ်နီၤ ဖဲအဝဲသ့ၣ်ခးလီၤကျိဖးဒိၣ်ဝံၤန့ၣ် ပှၤခးဝံၤဘၣ်ဒိန့ၣ် ဟးမှ့ၢ်ဒၣ်ပှၤဟံၣ်သ့ၣ်တဖၣ် ပှၤဟးနုာ်လီၤခွဲးခွါလၢပှၤဟံၣ်န့ၣ် ထီၣ်ဝဲဒၣ်ပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်အဂ့ၢ်စ့ၢ်ကီးန့ၣ်လီၤ. ဒီးဖဲလါ February 22သီ ခီပညီန့ၣ် ခဲခဲလၢပအိၣ်21သီလီၤမ့ၢ်နီၤ လၢကညီကီၢ်န့ၣ် ခီလီၤဝဲ22သီ ဂီၤခီအဆၢကတီၢ်အံၤန့ၣ် တဂီၤအံၤန့ၣ် တဲဝဲဒၣ် အဝဲသံတောင်ဝ့ၢ်ပူၤ13မံးလးန့ၣ် အဝဲသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ခးလီၤစ့ၢ်ကီးဝဲကျိဖိကျိဖးဒိၣ်လၢသံတောင်ဝ့ၢ်ပူၤဒီး အဝဲသ့ၣ်နီၢ်ကစၢ်နုာ်လီၤဒွဲၣ်ဝဲဒၣ်ပှၤဟံၣ်သ့ၣ်တဖၣ် ပှၤဟံၣ်သ့ၣ်တဖၣ်ဖဲကဝီၤဒ့ ကဝီၤဒ့ဖဲအဝဲ13မံးလးန့ၣ် ဖဲ13မံးလးန့ၣ် ကဝီၤဒ့လီၢ်လံၤ လၢကဝီၤဒ့ယဲၢ်နီၤ ကိးဝဲဒၣ်ကဝီၤဒ့လီၢ်လံၤ ဒီးကဝီၤဒ့တၢနီၤ ဟံၣ်န့ၣ်ဒွဲၣ်ဝဲဒၣ်ယဲၢ်ဖျၢၣ် ဟံၣ်န့ၣ်ခဲလၢာ်ခဲဆ့န့ၣ် ဒွဲၣ်ဝဲဒၣ်ယဲၢ်ဖျၢၣ် ဒီးဒွဲၣ်ဟးဂီၤစ့ၢ်ကီးဝဲဒၣ်ကါတခိၣ် ဒီးဒွဲၣ်ဟးဂီၤစ့ၢ်ကီးဝဲဒၣ်စဲးကဲးခံခိၣ် ကမျၢၢ်တၢ်ခဲလၢာ်ခဲဆ့န့ၣ်လီၤ. ဒီးခီဖျိလၢ13မံးလး ဒီးအဝဲဒၣ်သံတောင်ဝ့ၢ်တၢ်လီၢ်တၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် စးထီၣ်ဝဲဒၣ်လၢလါ January 27သီဒီးတုၤလၢခဲခဲအံၤန့ၣ် သုးမီၤစိရိၤဒီး KNLA သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲတလီၢ်လီၢ်တလီၢ်လီၢ်ခဲအံၤအဃိ သုးမီၤစိရိၤသ့ၣ်တဖၣ် သူဝဲဒၣ်တၢ်ဆီၣ်သနံးသ့ၣ်တဖၣ်ဆူကမျၢၢ်အဖီခိၣ်ဒီး အဝဲ မၤနၢၤဝဲဒၣ်လၢကမျၢၢ်တကပၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤစ့ၢ်ကီး အဝဲန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလၢထံၣ်ဝဲဒၣ်လၢတၢ်ကစီၣ်န့ၣ် ဟးထီၣ်ဝဲဒၣ်လၢသုးက့ခံ KNU တကပၤပာ်ဖျါထီၣ်ဝဲဒၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢမုၢ်ကီၢ်သုးက့ဃုတၢ်ဂ့ၢ်တၢ်ကျိၤတခါအီၤဒ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်ဟဲဝဲလၢကမျၢၢ်သ့ၣ်တဖၣ်ဒီးအိၣ်ဝဲယံၤ ဒီး page အတၢ်ကွဲးဒ်ပထံၣ်ဝဲဒၣ်လၢအိၣ်ဝဲဒၣ်တခါလၢအမ့ၢ်ဝဲဒၣ် စီၤလံဖၣ်တကွဲးလီၤဝဲတဆံးတက့ၢ် သနာ်က့ဒီးလၢဒီပုၢ်ဒီဝဲၢ်ခိၣ်နၢ်သရၣ်သမါသ့ၣ်တဖၣ်မ့ၢ်နီၤ လၢအဆၢန့ၢ်ဝဲဒၣ်တၢ်ကလုၢ်ဒုးအိၣ်လီၤမ့ၢ်နီၤ ခံကပၤလၢာ်လီၤမ့ၢ်နီၤ ခီပညီန့ၣ် ခံကပၤလၢာ်လီၤ အဝဲ KTLA တဆၢဝဲအိၣ် KNLA တဆၢဝဲအိၣ် သနာ်က့န့ၣ် ယတမၤဖျါန့ၢ်သုအကလုၢ်ဖဲဖဲဘၣ်မ့ၢ်နီၤ တၢ်အိၣ်သးတၢ်ကဲထီၣ်သးအီၤဒ်န့ၣ် အဝဲဒီးမုၢ်ကီၢ်သံကွၢ်လီၤတံၢ်က့ၤသမုၣ်သကိးသ့ၣ်တဖၣ်ဒီး အဝဲတၢ်လီၢ်လၢကဲထီၣ်သးန့ၣ်န့ၣ် ကဲထီၣ်သးဒိၣ်လၢအူကြ့ၢ်ခံ အူကြ့ၢ်ခံတပၤဒီး မီၤစိရိၤနုာ်လီၤဝဲ မ့ၢ်လီၤတံၢ်လီၤ တဲဝဲဒၣ်နီၤ အဝဲ ခီပညီန့ၣ် တၢ်လီၢ်ဖဲန့ၣ် အိၣ်အက့ၢ်အဂီၤဒ်လဲၣ်အီၤဒ်တလိၣ်လၢပတဲဖျါလၢၤဘၣ်မ့ၢ်နီၤ အခီပညီဒီး မ့ၢ်တဲဖျါန့ၣ်တဂ့ၤစ့ၢ်ကီးဘၣ် က့ၢ်အဂီၤန့ၣ် အိၣ်ဆီသးဒ်လဲၣ် သနာ်က့ဒ်မ့မ့ၢ်လၢသုးရ့ၣ်103 အတၢ်လီၢ်တတီၤဒုးဘၣ်တၢ်ဒွဲၣ်ဝဲမ့ၢ်နီၤ သုးမီၤစိရိၤဒွဲၣ်ဝဲ ဒီးထီၣ်ဝဲတၢ်လီၢ်န့ၣ် န့ၢ်ဝဲဒၣ်ခဲလၢာ်ခဲဆ့န့ၣ် ဖဲန့ၣ် အိၣ်တတီၤခံတီၤတဲဝဲ သနာ်က့ပှၤသုးဖိတအိၣ်ဘၣ်မ့ၢ်နီၤ ပှၤသုးဖိတသုးသဒၢသးလၢအလီၢ်ကျဲလၢအဘၣ်လံ အဃိဒီးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်နီတမံၤဒံးဘၣ် ခဲအံၤဒီး တၢ်ဂ့ၢ်ခဲအံၤအဖၢမုၢ်ဆၢကတီၢ်ဒၣ်လဲာ်ခဲခဲအံၤန့ၣ် မ့ၢ်ဒၣ်တၢ်ကွၢ်ဆၢၣ်မဲာ်ဒီး အဝဲတၢ်ဘၣ်ဂ့ၤဂ့ၤအိၣ်ဝဲဒၣ်ခံဂီၤခံကပၤလၢာ် ဒီးသုးမီၤစိရိၤသ့ၣ်တဖၣ်စ့ၢ်ကီး ဆှၢဒၣ်အသုးဒ်ညီနုၢ်အသိးလၢတၢ်လီၢ်ဟီၣ်ကဝီၤဝးဖဲန့ၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် သုးမီၤစိရိၤန့ၣ် အဒီပုၢ်ဒီဝဲၢ်ဒ်သိးယပာ်လီၤတၢ်ဂီၤလၢညါအိၣ်တဘ့ၣ်န့ၣ် အနီၢ်ကီၢ်လီၤမ့ၢ်နီၤ short range drone မ့ၢ် ပယီၤကိး short range drone န့ၣ် ကျိတခါန့ၣ်အီၤဒ်န့ၣ် အဝဲဒၣ် ဘၣ်တၢ်ထုးထီၣ်အီၤလၢအကဲဝဲဒၣ် Cambodia န့ၣ် အလီၤတံၢ်လီၤမ့ၢ်နီၤ ဘၣ်မနုၤလဲၣ် တၢ်လၢ Cambodia န့ၣ်ခဲန့ၣ် အဝဲသ့ၣ်န့ၣ် ဆီၣ်ထွဲဝဲဒၣ်သုးမီၤစိရိၤမျးကယၤပှဲၤပှဲၤလီၤ. ဒီးအဝဲသ့ၣ်ကိး short range drone အပျီန့ၣ်အိၣ်12ပျီမ့ၢ်နီၤ တၢ်တခါန့ၣ် အိၣ်လၢကါဖးဒိၣ်ခံဒီး ဆီလီၤဝဲဒၣ်ဖဲ ဗျူဟာကုန်း န့ၣ် အိၣ်ဝဲဒၣ်စ့ၢ်ကီး ဒီးဆံးလံမံၤတၢ်လီၢ်လၢ BGF မီၢ်သိးတၢ်လီၢ်န့ၣ် ဆီလီၤဖဲန့ၣ် အိၣ်ဝဲစ့ၢ်ကီး ဒီးအဝဲသ့ၣ်န့ၣ်သူဝဲဒၣ်လၢခးဝဲဒၣ်တၢ်လီၢ်သ့ၣ်တဖၣ်နီၤ ခီပညီန့ၣ် ဖဲကလီၤလီၤန့ၣ် လီၤလၢကမျၢၢ်ကျါ လီၤလၢအဝဲ မတၤဒုတဖုဖုကျါ လီၤလၢကညီဖီၣ်စုကဝဲၤကျါတဖုတဖုဂ့ၤနာ်ဂ့ၤန့ၣ် အဝဲသ့ၣ်ပာ်ပနီၣ်ဝဲဒၣ်လၢ target လၢအဂီၢ်ခဲလၢာ်န့ၣ် မ့ၢ်ဒၣ်အဝဲသ့ၣ်ဒုၣ်ဒါလီၤ သုးမီၤစိရိၤန့ၣ် အဝဲန့ၣ်အသ့ၣ်တၢ်ပာ်သးမ့ၢ်နီၤ အဝဲန့ၣ် ကညီဖိတၢ်အိၣ်သး အဃိသတးဒီး တၢ်ကစီၣ်အိၣ်ဒံးတခါဒံးဒီး ဒီပုၢ်ဒီဝဲၢ်တနီၤနီၤသံကွၢ်လၢဘၣ်ဃးလၢသုးက့လွံၢ်တကပၤဒီးနီၤ လၢတၢ်ထီၣ်မၤန့ၢ်ဝဲဒၣ်သုးခိၣ်အဲၣ်ခွံတၢ်လီၢ်သ့ၣ်တဖၣ်ဒီး အဝဲပာ်လီၤဒီးကျိဒိးဝၣ်အဂီၢ်န့ၣ်မ့ၢ်နီၤ သနာ်က့န့ၣ် အမ့ၢ်လီၤမ့ၢ်နီၤ နကွၢ်လၢထီၣ်ဝဲန့ၣ်ဒီး ထီၣ်ခးတၢ်နီၢ်အဘျုးအဖှိၣ်တအိၣ်တၢ်နီတမံၤဘၣ်မ့ၢ်နီၤ ထီၣ်တၢ်လီၢ်န့ၣ်လဲၣ် ထီၣ်တၢ်လီၢ်ဒီး အခီပညီန့ၣ် တၢ်လီၢ်ဟီၣ်ကဝီၤဝဲန့ၣ်စ့ၢ်ကီးန့ၣ်နီၤ တၢ်လီၢ်ဟီၣ်ကဝီၤဝဲန့ၣ် ပမ့ၢ်က့ၤကွၢ်န့ၣ် ကတဲလၢယတၢ်လီၢ်န့ၣ် တၢ်လီၢ်တသ့ ကညီ မ့မ့ၢ်လၢကညီဖိတၢ်လီၢ်ဒီး ကမ့ၢ်ကညီဖိတၢ်လီၢ် သနာ်က့န့ၣ် တၢ်လီၢ်ဟီၣ်ကဝီၤဝဲန့ၣ်န့ၣ် ပမ့ၢ်တဲလၢသုးက့လွံၢ်သနာ်က့န့ၣ် သုးက့လွံၢ်တၢ်ပၢခဲလၢာ်န့ၣ် ပမ့ၢ်တဲလၢ တသ့ဘၣ်. ဘၣ်မနုၤအဃိသုးက့လွံၢ်တၢ်ပှဲၤတသ့ဘၣ်လဲၣ်န့ၣ် ပမ့ၢ်ကွၢ်လၢ Karen State မ့ၢ်နီၤ, ပမ့ၢ်ကွၢ်လၢ Karen State, map of the Karen State သုဆီၣ်လီၤကွၢ်န့ၣ် သုးက့လွံၢ်တပၣ်ဘၣ်, ပၣ်တုၤဝဲဒၣ်ဖဲဃိၣ်သၢဖျၢၣ်တၢ်လီၢ်န့ၣ်ဒီး ဒီးလီၤဒၣ်တတီၤတီၤတုၤလၢသုးက့သၢက့လၢသုးက့ခံ အဝဲဒၣ် ပကတဲလဲၣ် အဝဲဒၣ်က့ၤဝဲဒၣ်လၢ ကိးဝဲဒၣ်လၢပကိတကပၤတဆံးတက့ၢ်ဖဲန့ၣ် အဝဲန့ၣ် ဒီးတၢ်လီၢ်ဟီၣ်ကဝီၤဝဲန့ၣ်စ့ၢ်ကီး ပမ့ၢ်ဒိးအီၤလၢကီၢ်ဒီတဘ့ၣ်ဒီး အဝဲပကီၢ်လါဒီတဘ့ၣ်သ့စ့ၢ်ကီးလီၤမ့ၢ်နီၤ. အဃိန့ၣ် တၢ်လီၢ်သ့ၣ်တဖၣ်န့ၣ် ကတဲလၢနတၢ်လဲၤလဲၤဒီးနတပျဲအိၣ်အညီဘၣ်တသ့စ့ၢ်ကီး ဘၣ်မနုၤအဃိလဲၣ် နီၢ်နီၢ်န့ၣ် ဖီၣ်စုကဝဲၤဒ်သိးသိးနီၤ အိၣ်တပူၤဃီလဲၤတပူၤဃီန့ၣ် ကဘၣ်မ့ၢ်ဝဲဒၣ်ကစၢ်ဟီၣ်ကဝီၤဒ်သိးသိးလီၤမ့ၢ်နီၤ. အခီပညီန့ၣ် အဝဲန့ၣ်စ့ၢ်ကီး အဃိန့ၣ် ယတတဲလၢအဂ့ၢ်လၢၤဘၣ်မ့ၢ်နီၤ. တၢ်တခါန့ၣ် တၢ်ဂ့ၢ်တၢ်ကျိၤသ့ၣ်တခါန့ၣ်အီၤဒ်န့ၣ် တကဲထီၣ်တၢ်လၢအဘျုးအဖှိၣ်နီတမံၤဘၣ်မ့ၢ်နီၤ. အခီပညီဒီး အဝဲဒၣ် မ့ၢ်ဝဲဒၣ်တၢ်လၢ လီၤတူာ်လီၤကာ်လၢပပှၤကလုာ်အဂီၢ်လီၤမ့ၢ်နီၤ. အဃိတၢ်န့ၣ် နလဲၤထီၣ်ခးနာ်က့သ့ၣ် နလဲၤထီၣ်ခးနာ်က့သ့ၣ် ပတဲတၢ်ဒိ နလဲၤထီၣ်ခးနာ်က့သ့ၣ် အဝဲဒၣ် သုးခွဲးအခွံတၢ်လီၢ်မ့ၢ်ဂ့ၤ သုးခွဲးအခွံထီၣ်ခးနတၢ်လီၢ်မ့ၢ်ဂ့ၤ မ့ၢ်ခးလိာ်သးခံခီခံကပၤလၢသနာ်က့န့ၣ် မၤန့ၢ်လိာ်သးစုကဝဲၤနာ်က့န့ၣ် တမ့ၢ်လၢတၢ်ဘျုးတၢ်ဖှိၣ်အိၣ်ထီၣ်လၢပှၤကညီဖိအဂီၢ်နီတပၤဘၣ်. အဃိတၢ်န့ၣ် တၢ်လၢယတဲဒၣ်တဲဒၣ်လိၤလိၤလီၤယၤန့ၣ်မ့ၢ်နီၤ. တၢ်မ့ၢ်ဘၣ်တဘၣ်လီၤ တၢ်မ့ၢ်တဘၣ်တဲဒၣ်တဘၣ်ဘၣ်လီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်တဲလၢ KTLA လၢအဂ့ၤအီၤဒီး ပှၤလၢအအိၣ်ဃူဝဲ KNLA KNU ပှၤလၢအအိၣ်လၢ NCA ထၢဖဲန့ၣ် ကနၣ်တမုာ်ဘၣ်ဒီး နမ့ၢ်တဲဒီးလၢ KTLA တကပၤဃီဒီး ပှၤလၢအထီဒါကဒါဒီးအဝဲ သုးခိၣ်နဒါတပၤန့ၣ်အီၤဒီး ကနၣ်ဝဲတမုာ်ဘၣ်လီၤ. အဃိတၢ်န့ၣ် ကညီဖိဒ်သိးသိးလီၤ. တၢ်ခဲလၢာ်န့ၣ် အဝဲဒၣ်န့ၣ် ဘၣ်မနုၤအဃိလဲၣ် တၢ်စၢဖျါထီၣ်မ့ၢ်နီၤ. ခဲကဲ နကွၢ်ဝဲလၢသုးက့ဃုန့ၣ် ပယီၤတကွၢ်တိၢ်ဘၣ် ပယီၤယါခဲလၢာ်လီၤ. ပယီၤတကွၢ်တိၢ်ဘၣ်နီၤ မတၤဒုမတၤဒုလၢပယီၤန့ၣ်တခဲဘၣ် သဲခဲလၢာ်လီၤ. အဃိတၢ်န့ၣ် အဝဲန့ၣ်အီၤဒ်န့ၣ် မ့ၢ်စဲးအ့ၣ်လိာ်သး မ့ၢ်စဲးမၤလိာ်သးဒ်ဒ်န့ၣ် တကဲထီၣ်တၢ်ဂံၢ်တၢ်ဘါ ကဲထီၣ်တၢ်လီၤဆံးလီၤစှၤစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် တၢ်လၢစုတခီန့ၣ်ဒဲတသီၣ်ဘၣ်မ့ၢ်နီၤ စုခီန့ၣ်ဒဲတသီၣ်ဘၣ် စုမ့ၢ်အိၣ်တပၤဒီး ဘၣ်ပိာ်တၢ်ကပၤဘၣ်သီၣ်အံၤလီၤမ့ၢ်နီၤ. အဃိတၢ်န့ၣ် တၢ်လၢပဆၢနၢ်ဟူန့ၣ် ကဘၣ်မ့ၢ်တၢ်လၢဂဲၤဆၢတပူၤဃီ လဲၤတပူၤဃီ က့ၤတပူၤဃီမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်လၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ် ကသ့ၣ်ညါထွဲတၢ်ဂ့ၢ်ဝဲအါဒံး ဒီးကသ့ၣ်ညါဝဲတၢ်ဟူးတၢ်ဂဲၤဒီးတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒ်လဲၣ် တၢ်အိၣ်သးသ့ၣ်တဖၣ်န့ၣ် ကသ့ၣ်ညါဝဲအါဒံးန့ၣ်လီၤ. အဝဲဒၣ်န့ၣ် ပအိၣ်လၢတခီထံတခီကီၢ်လီၤ. ဒီးပတဲကၠိတၢ်လီၤ. တၢ်လၢပကက့ၤထံၣ်လၢပမဲာ်န့ၣ် အလီၤတံၢ်လီၤဆဲးန့ၣ် တအိၣ်လၢခီဖျိဘၣ် ခီဖျိဘၣ်မ့ၢ်နီၤ. အဃိန့ၣ် ပကဘၣ်ကနၣ်ထံမ့ၢ်ပနီၣ်မ့ၢ်နီၤ. အဃိပကမၤထဲတဒူၣ်တထၢန့ၣ် ပမၤတသ့စ့ၢ်ကီးဘၣ်. နမၢဝဲကီၢ်သူလ့ၤဒုး နမၢဝဲ KNLA ဒုး အနံၣ် 70 ဒုးန့ၣ်ဧါ တန့ၢ်ဘၣ်. တၢ်ဃူတၢ်ဖိးတအိၣ်ဘၣ်. KTLA ဂ့ၤနာ်က့ဂဲၤဆၢထၢၣ်ဒုး နဒုးပယီၤဝဲတဒူၣ်န့ၣ် နဒုးတန့ၢ်ဘၣ်. DKB ခွဲးထွဲသးခါဒုးန့ၣ်ဧါ ကီၢ်ပယီၤ ဒုးတန့ၢ်ဘၣ်. ဘၣ်မနုၤအဃိ တၢ်လၢပတၢ်ဃူတၢ်ဖိးမ့ၢ်တအိၣ်ဒီးဒုးန့ၣ် ပတၢ်ဂံၢ်တၢ်ဘါလီၤစၢ် ဒီးပကတဲတၢ်လၢအလိၤန့ၣ် ကီၢ်လဲၤနာ်က့အကတြၢၤမ့ၢ်လဲၢ်ဒီးအဝဲ အဃိမ့ၢ်လဲၢ်န့ၣ် ဘုချံတတ့ၢ်ဘၣ်မ့ၢ်နီၤ. ခီပညီန့ၣ် တတ့ၢ်ဘၣ်. အဝဲန့ၣ် လီၤဆံးလီၤမ့ၢ်နီၤ. အဃိတၢ်န့ၣ် ကဘၣ်မ့ၢ်တပူၤဃီ တသံၣ်ဃီ တညၣ်ဃီ ကဘၣ်နၢ်ပၢၢ်လိာ်သး ဖံဘၣ်ခိၣ်တၢ်ပနီၣ် တၢ်ကရၢကရိမ့ၢ်တဒ်သိးဘၣ်သနာ်က့န့ၣ် တၢ်တိာ်ကျဲၤဒီးတၢ်နၢ်ပၢၢ်လိာ်သးကဘၣ်အိၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲအါတက့ၢ်န့ၣ် ကရၢတဖုလၢ နပှၤထုးဖးသးဒီးနၤမ့ၢ်အါလီၤဒ်န့ၣ် တၢ်အိၣ်သးန့ၣ် ဃၢဖှံဖးဒိၣ်လီၤလီၤမ့ၢ်နီၤ. အခီပညီန့ၣ် အဝဲပမ့ၢ်က့ၤကွၢ်န့ၣ် တၢ်လိၣ်မတၤလိၣ်မတၤလဲၣ်အီၤဒ်န့ၣ် တလိၣ်ပကိးထီၣ်မံၤလၢၤဘၣ်မ့ၢ်နီၤ. နကိးထီၣ်မံၤနာ်က့န့ၣ် အဘျုးတအိၣ်လၢၤဘၣ်. ပှၤသ့ၣ်ညါကိးဂၤဒဲးလီၤမ့ၢ်နီၤ. မတလိၣ်တဂၤမလိၣ်မတဂၤန့ၣ် သနာ်က့အဝဲသ့ၣ်အိၣ်ဒီး အဝဲသ့ၣ်ကမၤဝဲလၢအဘၣ်တကၠိၣ်လီၤမ့ၢ်နီၤ ဖဲန့ၣ်. အဃိန့ၣ် ပတဲတၢ်လၢအဖုၣ်လီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်လၢပသးလီၤဒိၣ်ကတၢၢ်ဒီး ကမ့ၢ်ဒၣ်တၢ်ဃူတၢ်ဖိး တၢ်လၢ တဃူတဖိးဒီးပတလီၢ်ကီဘၣ်မ့ၢ်နီၤ. ခီပညီန့ၣ် နကဒုးတဒူၣ်န့ၣ်နဒုးတန့ၢ်ဘၣ်. အဝဲ တဂၤလၢသရၣ်အိၣ် တဂၤလၢသရၣ်အိၣ်စ့ၢ်ကီးမ့ၢ်နီၤ. အခီပညီန့ၣ် အဃိတၢ်န့ၣ် တဂၤလၢသရၣ်အိၣ် တဂၤလၢသရၣ်အိၣ်လီၤဒ်န့ၣ် တဂၤလၢတၢ်သိၣ်တၢ်သီဒီးအိၣ်ဝဲစ့ၢ်ကီး. အဃိတၢ်ဒီးအဝဲပကတဲလဲၣ် မၤဃူမၤဖိး အိၣ်ဃူအိၣ်ဖိး ဒီးဒုးသကိး လဲၤသကိး အီၣ်သကိး အဝဲန့ၣ်စ့ၢ်ကီး ဒ်သိးပာ်ဖျါထီၣ်စ့ၢ်ကီး တၢ်ဟူးတၢ်ဂဲၤ လၢပပှၤကလုာ်ကညီဖိသ့ၣ်တဖၣ်လၢလီၢ်ယံၤသ့ၣ်တဖၣ်လၢကွၢ်စိတၢ်လၢလီၢ်ယံၤ လၢတကွၢ်တၢ်လၢဘူးဘူးတဖျါသ့ၣ်တဖၣ်အဂီၢ်စ့ၢ်ကီး လၢကကွၢ်ဖျါဒ်သိးလၢကအိၣ်ဒီးတပူၤဃီလဲၤတပူၤဃီဒ်န့ၣ်မ့ၢ်နီၤ. အဃိတၢ်န့ၣ် ခီပညီကညီကီၢ်တဘ့ၣ်လီၤ ကညီကီၢ်စဲၣ်ပူၤလီၤ မ့ၢ်တဃူဒ်သိးသိးဘၣ်န့ၣ် ကကဲထီၣ်တၢ်ဖုထံဖုထီလီၤမ့ၢ်နီၤ. အဃိတၢ်န့ၣ် အဝဲခဲခဲဒီးမီၤစိရိၤယါလံနီၤ တၢ်စၢဖျါမီၤစိရိၤန့ၣ် တဒိးအတၢ်ဒူၣ်တၢ်ဆၢဘၣ်မ့ၢ်နီၤ. အဃိန့ၣ် ကွၢ်ဒၣ်တၢ်ညၣ်လၢမ့ၢ်ဃၢဖုန့ၣ် အဝဲသ့ၣ်သီၣ်ဖိလီၤ ခဲခဲန့ၣ် မၤဝဲလံနီၤ စးထီၣ်မၤဝဲလၢသုးက့ဃုလံ. အမၤသုးက့ဃုမ့ၢ်ဝံၤန့ၣ်နီၤ ဒီပုၢ်ဒီဝဲၢ်တဲသုလိၤလိၤလီၤ ပယီၤဒီးတၢ်ရဲၣ်တၢ်ကျဲၤအိၣ်လီၤတံၢ်လီၤ မၤသုးက့ဃုမ့ၢ်ဝံၤန့ၣ် ကစးထီၣ်ဝဲသုးက့လွံၢ်န့ၣ်လီၤတံၢ်လီၤ. လၢတနီသရံၣ်ကီၢ်ခီစ့ၢ်ကီးန့ၣ် အသ့ၣ်ဆၢထီၣ်အပှၤပှဲၤပှဲၤ ကဘီထံမးမၤထီၣ်ဝဲလံ ကဘီယူၤစ့ၢ်ကီးမၤထီၣ်ဝဲလံ တယံာ်ဘၣ်န့ၣ် ကမၤဝဲလီၤ သုးက့လွံၢ်န့ၣ် အတကွၢ်တိၢ်ဘၣ် ဘၣ်မနုၤဃိလဲၣ်န့ၣ် တၢ်လၢတနီသရံၣ်ကီၢ်ခီန့ၣ်လဲၤ ပတဲလၢသုးက့လွံၢ်န့ၣ်လဲၤ ဒီးတၢ်လီၢ်ဟီၣ်ကဝီၤဖဲန့ၣ်စ့ၢ်ကီး ပယီၤသုးန့ၣ်အိၣ်ဒီဒူၣ်ဒီထၢလီၤ အဃိတၢ်န့ၣ် မ့ၢ်တဃူမ့ၢ်တဖိးဘၣ်ဒီး အဝဲန့ၣ်အိၣ်ဒၣ်လၢ ကဘၣ်ပှၤလၢ ပာ်ဖှိၣ်သးဒီးပယီၤဒူၣ်ဒီး ကဒီဘၢသးလၢပယီၤန့ၣ်နီၤ မ့ၢ်တဃူတဖိးန့ၣ် ကဒုးတြီဆၢဒုးတန့ၢ်ဘၣ်. ဘၣ် ဘၣ်မနုၤအဃိလဲၣ် ပယီၤဒုးကတီၤသးလၢပှဲၤလံခဲကဲ ကမၤလီၤ အဝဲန့ၣ်လီၤတံၢ်လီၤဆဲးလီၤ. အဝဲန့ၣ်ဒုး ဒီပုၢ်ဒီဝဲၢ်တဲတၢ်ထဲလီၤမ့ၢ်နီၤ တဟါညါဒုးတဲဒၣ်လၢအဂ့ၢ်အကျိၤထီတအိၣ်ဘၣ် သနာ်က့ဒီးတၢ်ကစီၣ်ဟးထီၣ်ဝဲဒုး ပနၢ်ဟူဒုးဘၣ်ပသးတမုာ်ဘၣ်မ့ၢ်နီၤ ဘၣ်ပသးတမုာ်ဝဲဒုး ပကတဲလဲၣ် ခီပညီန့ၣ် ပယီၤန့ၣ် တၢ်အဆၢန့ၣ်မ့ၢ်တၢ်လၢလီၤမ့ၢ်နီၤ. အဃိန့ၣ် ပယီၤတဲစူၤဝဲဒၣ် စူၤပ့ၤခိၣ်စူၤမိၢ်မက ကရင်လူမျိုးမှာ တစ်နှစ်ပေါ်မှာ ပြတ်သားပေါ်မှာ ရှိရမည်နီၤ. အဝဲန့ၣ်မ့ၢ် ခီပညီမ့ၢ်နီၤ မ့မ့ၢ်သုံးချက် မင်းသုံးချက် အဆၢဖျါထီၣ်လံ ဒီပုၢ်ဒီဝဲၢ်မ့ၢ်နီၤ. တပူၤန့ၣ် ကကျီတုၤလၢအဂံၢ် ကညီန့ၣ် ကမၤဝဲတုၤလၢအဝဲဒၣ်ပြတ်သားပူၤ ဒီးတၢ်သံကွၢ်န့ၣ် စုနသၢဘိလီၤ သံကွၢ်သၢထံၣ် တသံကွၢ်သၢထံၣ် ပယီၤန့ၣ် တၢ်ပာ်သးထဲန့ၣ် အဝဲန့ၣ်ကြၢးပသ့ၣ်ညါထွဲမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုး နၤလၢကိးဂၤဒဲးမ့ၢ်နီၤ မူသၢတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး.